ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲး, အဆိန့ၣ်စံးဘျုးက့ၤကစၢ်ယွၤ လၢကစၢ်ယွၤအဘျုးအဖှိၣ်န့ၣ် မူဘၣ်ဒံး န့ၢ်ဘၣ်ဒံးတၢ်ဆၢကတီၢ်ဒံး အသီတနံၤ, န့ၢ်ဘၣ်ဒီးမုၢ်ဂီၤဃ့လးတနံၤ. ဒီပုၢ်ဝဲၢ်, ကစၢ်ယွၤအဲၣ်နၤ, ကစၢ်ယွၤအဲၣ်ယၤ, ကစၢ်ယွၤပာ်မူဒံးပှၤ, ကစၢ်ယွၤဟ့ၣ်ပှၤတၢ်ဆၢကတီၢ်လၢပကမၤလၤကပီၤဒဲး. ဒီပုၢ်ဝဲၢ်, ဖဲနအိၣ်မူအခါန့ၣ် ပာ်ဒိၣ်ကစၢ်ယွၤ, အဝဲန့ၣ်နကဘၣ်ဆိၣ်ဂ့ၤလီၤ. ပတၢ်အိၣ်မူ, ပတၢ်လဲၤကျဲ, ပတသ့ၣ်ညါတၢ်နီတမံၤဘၣ်. ဘၣ်ဆၣ်ကစၢ်ယွၤသ့ၣ်ညါဝဲခဲလၢာ်လီၤ. ပအိၣ်မူအခါ တၢ်ကီတၢ်ခဲ, တၢ်လ့ပစီဒီးကဘၣ်ပှၤလီၤ. နၤဒီးယၤ ပတၢ်အိၣ်မူ ပတၢ်လဲၤခီဖျိတဒ်သိးလိာ်သးဘၣ်. နကဘၣ်ကွၢ်ဆၢၣ်မဲာ်တၢ်လဲၤခီဖျိတမံၤ, ယကဘၣ်ကွၢ်ဆၢၣ်မဲာ်တၢ်လဲၤခီဖျိတမံၤ. ဘၣ်ဆၣ်န့ၣ် အးလီၤတၢ်အိၣ်မူလၢကစၢ်ယွၤစုပူၤ, ဖဲလၢနဘၣ်ကီဘၣ်ခဲန့ၣ် ကစၢ်ယွၤကမၤစၢၤနၤ. ဘၣ်မုာ်မ့ၢ်ဂ့ၤန့ၣ် စံးဘျုးကစၢ်ယွၤ, ဘၣ်ဖှီၣ်မ့ၢ်ဂ့ၤန့ၣ် စံးဘျုးကစၢ်ယွၤ, ကစၢ်ယွၤမၤတၢ်ဒိၣ်လၢယဂီၢ်ဒီးယသးခုလီၤ. ကစၢ်ယွၤန့ၣ် ဖဲနဘၣ်တၢ်ကိၢ်တၢ်ဂီၤဆၢကတီၢ်န့ၣ် နမ့ၢ်ကိးထီၣ်န့ၣ် ကစၢ်ယွၤစံးဆၢနၤလီၤ. ကစၢ်ယွၤန့ၣ် အမ့ၢ်အိၣ်လၢပှၤလၢအဃ့တၢ်ကိးဂၤဒဲးန့ၣ် ကစၢ်ယွၤနၢ်ဟူဝဲလီၤ. နမ့ၢ်ဃ့တၢ်လၢသူၣ်လၢသး လၢတၢ်နာ်န့ၣ် ကစၢ်ယွၤစံးဆၢနတၢ်ထုကဖၣ်လီၤ. ဒီပုၢ်ဝဲၢ်, ကစၢ်ယွၤလၢအတ့လီၤပှၤတဂၤအံၤ တၢ်တသ့ဘၣ်ဒီးအီၤဘၣ်န့ၣ် တအိၣ်ဘၣ်နီတမံၤဘၣ်. လူၤကၣ်အဆၢဒိၣ် 1 ဆၢဖိ 37 န့ၣ်, အဂ့ၢ်ဒ်အံၤ, တၢ်လၢယွၤမၤတသ့ဘၣ်န့ၣ် တအိၣ်ဘၣ်နီတမံၤဘၣ်. ဒီပုၢ်ဝဲၢ်, တနံၤညါအံၤ ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါနၤ ကစၢ်ယွၤအကလုၢ်ကထါ မ့ၢ်နလီၤကီနတၢ်အိၣ်မူလၢအပှဲၤဒီးတၢ်မူဧါ, မ့ၢ်နလီၤကီနမုၢ်နံၤလၢအဂ့ၤဧါ, ဒီးနအဲၣ်ဒိးထံၣ်ဘၣ်နမုၢ်နံၤလၢအဂ့ၤဧါ, နကဘၣ်မၤဒ်လဲၣ်. ပကဖးလံာ်စီဆှံဖဲ စံးထီၣ်ပတြၢၤ အဆၢဒိၣ် 34 အဆၢဖိ 11, 12 ဒီး 13 န့ၣ် မ့ၢ်မတၤဘၣ်အသးလၢတၢ်မူ, ဒီးအဲၣ်ဒိးမုၢ်ဧိၤနံၤဧိၤ, ဒ်သိးအကထံၣ်ဘၣ်တၢ်ဂ့ၤန့ၣ်တဂၤလဲၣ်. မ့ၢ်မတၤတဂၤလၢအသးလၢအဲၣ်ဒိးတၢ်မူဒီး အဲၣ်ဒိးမုၢ်ဧိၤနံၤဧိၤ ဒ်သိးအကထံၣ်ဘၣ်တၢ်ဂ့ၤ, နအဲၣ်ဒိးနသးလၢအအိၣ်ဒီးတၢ်မူ, နအဲၣ်ဒိးနမုၢ်နံၤမုၢ်ဧိၤဒီး ဒ်သိးနကထံၣ်ဘၣ်တၢ်ဂ့ၤန့ၣ် နကဘၣ်မၤဒ်လဲၣ်. 13 န့ၣ်တဲဒၣ်လၢ တြီတၢ်အၢလၢနပျံၤအလိၤဒီး တၢ်ကတိၤလီတၢ်လၢနပျုၤအလိၤတက့ၢ်. နဘၣ်တြီတၢ်အၢလၢနပျံၤအလိၤ, ကတိၤအၢပှၤညီတဂ့ၤ, ကတိၤဆါပှၤညီတဂ့ၤ, ကတိၤပှံဟၢပှၤညီတဂ့ၤ, ကတိၤအ့ၣ်လိာ်ပှၤအဂၤတဂ့ၤ, ကတိၤမဲာ်ဆှးပှၤအဂၤတဂ့ၤ, ဒုၣ်ဒွဲၣ်လီၤနကစၢ်သးတဂ့ၤ, ကတိၤအၢနဖိတဂ့ၤ, ကတိၤအၢနဝၤတဂ့ၤ, ကတိၤအၢနမါတဂ့ၤ, ကတိၤအၢနမိၢ်နပၢ်တဂ့ၤ, ကတိၤအၢနဟံၣ်ဖိဃီဖိတဂ့ၤ, ဟးလီပှၤအဂၤတဂ့ၤ. ပှၤမဲာ်ညါတဲတမံၤ, ပှၤလီၢ်ခံတဲတမံၤ, တဘၣ်မ့ၢ်ကန့ၣ်ဘၣ်. လဲၤလၢပှၤဃၣ်ဃၢၤတဂၤအိၣ်တဲတမံၤ, လဲၤဒီးလၢအဝဲတဂၤအိၣ်တဲတမံၤ, တဘၣ်မ့ၢ်ကန့ၣ်ဘၣ်. နလီၤကီနမုၢ်နံၤဂ့ၤ, နအဲၣ်ဒိးထံၣ်တၢ်အဂ့ၤန့ၣ်, နဘၣ်တြီဝဲတၢ်အၢတၢ်သီလၢနပျံၤအလိၤဒီးတၢ်ကတိၤလီတၢ်သ့ၣ်တဖၣ်. နမ့ၢ်တတြီဝဲတၢ်အၢတၢ်သီဒီးတၢ်ကတိၤလီတၢ်လၢနပျံၤအလိၤဘၣ်န့ၣ်, အဝဲန့ၣ်နမုၢ်နံၤမုၢ်သီန့ၣ် နကဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲလီၤတံၢ်လီၤ. ဘၣ်မနုၤလံာ်စီဆှံတဲလၢတၢ်မ့ၢ်တၢ်တီ, နအဲၣ်ဒိးထံၣ်တၢ်ဂ့ၤ, နအဲၣ်ဒိးနမုၢ်နံၤမုၢ်သီလၢအဂ့ၤ, နကဘၣ်တြီတၢ်အၢလၢနပျံၤအလိၤဒီး တၢ်ကတိၤလီတၢ်လၢနပျုၤအလိၤလီၤ. တၢ်ကတိၤစံၣ်ညီၣ်ပှၤညီ, တၢ်ကတိၤဆါပှၤညီ, တၢ်ကတိၤတမၤမုာ်ပှၤဟံၣ်ဖိဃီဖိအသးဘၣ်, တၢ်ကတိၤဟးဒုၣ်ဒွဲၣ်ပှၤဟံၣ်ဖိဃီဖိ, တၢ်ကတိၤ, ကတိၤဆါ, ကတိၤပယွဲတၢ်, တၢ်သူၣ်ခၣ်တၢ်သးခၣ် တၢ်စၢဃာ်ပှၤ, ပှၤအတၢ်အိၣ်မူတၢ်တပျၢ်ပှၤ, တၢ်ကမၣ်ဘၣ်, တၢ်ကတိၤသ့ၣ်တဖၣ်န့ၣ် ကတိၤတဂ့ၤ, ဟးကတိၤလီတၢ်တဂ့ၤ. တၢ်မ့ၢ်မ့ၢ်န့ၣ် တဲလၢမ့ၢ်, မ့ၢ်တမ့ၢ်ဘၣ်န့ၣ် တဲလၢတမ့ၢ်ဘၣ်. တၢ်အမ့ၢ် တဲလၢတမ့ၢ်ဘၣ်. တၢ်တမ့ၢ်ဘၣ် တဲကဒါလၢတၢ်အမ့ၢ်, တဘၣ်မ့ၢ်ကန့ၣ်ဘၣ်. ကဘၣ်ကတိၤတၢ်မ့ၢ်တၢ်တီလီၤ. လံာ်စီဆှံတဲဒၣ် အဝဲန့ၣ်မးနမုၢ်နံၤမုၢ်သီကဂ့ၤလီၤ. တဲဒၣ်ဆူမဲာ်ညါန့ၣ် ဟးဆှဲးတၢ်အၢ, တၢ်အၢတၢ်သီ, တၢ်တဂ့ၤဘၣ်သ့ၣ်တဖၣ်န့ၣ် နကဘၣ်ဟးဆှဲးအီၤ ဒီးမၤတၢ်ဂ့ၤ, မၤတၢ်ဂ့ၤ, မၤစၢၤပှၤအဂၤ, အဲၣ်ဒိးတဲခီပညီ, ပှၤလၢနမၤစၢၤအသ့တဂၤ နမ့ၢ်မၤစၢၤန့ၣ် အကဲနမၤတၢ်ဂ့ၤလီၤ. ပှၤအိၣ်လၢကျဲကပၤတဂၤ နလဲၤဟ့ၣ်ဒုးအစ့တဘးတဂ့ၤ 10 ဂ့ၤ ကဲနမၤတၢ်ဂ့ၤလီၤ. ဃုတၢ်ဃူတၢ်ဖိးဒီးလူၤအီၤတက့ၢ်. ဘၣ်ဃုတၢ်ဃူတၢ်ဖိး လၢပှၤတဃူတဖိးဘၣ်န့ၣ် နလဲၤမၤဃူမၤဖိးတသ့ဘၣ်. ဘၣ်ဆၣ်န့ၣ်ဃ့ဘါထုကဖၣ်န့ၢ်တၢ်လၢအဂီၢ်, အဝဲန့ၣ် ကစၢ်ယွၤစံးဆၢတၢ်ထုကဖၣ်လီၤ. 15 န့ၣ် ယွၤအမဲာ်အိၣ်လၢပှၤအတီအလိၤအလိၤ တဲဒၣ်, ဒီးအနၢ်အိၣ်လၢအဃ့ကညးတၢ်အဂီၢ်လီၤ. တဲဒၣ်လၢ ယွၤအမဲာ်အိၣ်လၢပှၤတီအလိၤ, နမ့ၢ်ကတိၤတၢ်မ့ၢ်တၢ်တီ, နမ့ၢ်တလံၣ်တၢ်ဘၣ် ပှၤမဲာ်ညါန့ၣ်, မ့မ့ၢ်ဒီးတဲလၢမ့ၢ်, တမ့ၢ်ဘၣ်ဒီးတဲလၢတမ့ၢ်ဘၣ်. အယၤန့ၣ် တဲဒၣ်နမ့ၢ်ဃ့ဒၣ်န့ၣ် ကစၢ်ယွၤဒိကနၣ်ဝဲ, ဒီးအနၢ်အိၣ်လၢပှၤဃ့ကညးတၢ်, နကဃ့ကညးန့ၢ်တၢ်လၢပှၤအဂီၢ်, နဃ့ကညးတၢ်လၢနဟံၣ်ဖိဃီဖိဧါ, အဝဲန့ၣ်ကစၢ်ယွၤအနၢ်အိၣ်ဒီးကစၢ်ယွၤနၢ်အိၣ်လၢ နဃ့ကညးတၢ်အဂီၢ်, အဝဲန့ၣ် ကစၢ်ယွၤကစံးဆၢနတၢ်ထုကဖၣ်လီၤ. ဒီပုၢ်ဝဲၢ် ယတဲနၤ အဲၣ်ဒိးလၢမုၢ်နံၤမုၢ်သီဂ့ၤ နတၢ်အိၣ်မူဘၣ်ဆိၣ်ဂ့ၤန့ၣ် တြီတၢ်အၢတၢ်သီလၢနထးခိၣ်အလိၤဒီး တၢ်ကတိၤလီၤတၢ်လၢနထးခိၣ်အလိၤတက့ၢ်. ပထးခိၣ်န့ၣ် တဘျီတခီၣ်န့ၣ် ပကတိၤဘၣ်ပဖိန့ၣ်, ပကတိၤအၢကတိၤသီဘၣ်ပဖိစ့ၢ်ကီး, ကတိၤအၢကတိၤသီဘၣ်ပဖိပမါ အိၣ်စ့ၢ်ကီး, ပကတိၤအၢဘၣ်ပှၤလၢပဃၢၤန့ၣ် အိၣ်စ့ၢ်ကီး. ဘၣ်ဆၣ်တၢ်သ့ၣ်တဖၣ်န့ၣ် ပမ့ၢ်ကတိၤအီၤန့ၣ် ပမုၢ်နံၤမုၢ်သီပတၢ်ဆိၣ်ဂ့ၤန့ၣ် အတလူၤပိာ်ပခံဘၣ်. ဘၣ်ဆၣ်ပမ့ၢ်တြီဝဲတၢ်ကတိၤဟး ကတိၤဆါပှၤညီသ့ၣ်တဖၣ်န့ၣ် အဝဲကဲတၢ်ကတိၤလီၤတၢ်သ့ၣ်တဖၣ်န့ၣ် ပမုၢ်နံၤမုၢ်သီဒီးန့ၣ်ကဂ့ၤ ဒီးပတၢ်အိၣ်မူန့ၣ် ပကဘၣ်ဆိၣ်ဂ့ၤဒီးပကထံၣ်ဘၣ်တၢ်ဂ့ၤန့ၣ်လီၤ. ဒီပုၢ်ဝဲၢ် ယတၢ်ဟ့ၣ်ဂံၢ်ဟ့ၣ်ဘါ ယဆၢလၢကကဲထီၣ်တၢ်ကပီၤလၢနဂီၢ်, မ်ယွၤဆိၣ်ဂ့ၤကလုၢ်ကထါ, ဒီးဆိၣ်ဂ့ၤနဟံၣ်ဖိဃီဖိဒီးဆိၣ်ဂ့ၤယဟံၣ်ဖိဃီဖိတက့ၢ်.